ကဲ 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 ဂီၤနံၤနၤဟါလၢအဂ့ၤ ဒီပုၢ်ဝဲၢ်ကိးဂၤဒဲး, ခဲအံၤ ဒိးစ့ YouTube channel ဟဲလီၤဒီးလံ, ဒိးစ့ YouTube channel, တနၤညါအံၤဒုး ဒိးစ့ YouTube channel တတဲန့ၢ်သုလၢ ဘၣ်ဃးမီၤဆိမ့ၢ်ဂ့ၤ, တၢ်လီၤပျံၤလီၤဖုးမ့ၢ်ဂ့ၤလၢၤဘၣ်, ကတဲဒုးနၢ်ဟူက့ၤလိာ်သး ကတဲယုာ်က့ၤလိာ်သး ဘၣ်ဃးလၢ တၢ်တဲမုာ်နၢ် လၢတၢ်တဲဟ့ၣ်ဂံၢ်ဟ့ၣ်ဘါဖိသ့ၣ်တဖၣ်လီၤ. ဒီးပပူဖိအံၤ ကမ့ၢ်ဒၣ်ပူဖုၣ်ဖုၣ်ဖိလီၤ. ဘၣ်ဆၣ်ဒီး ယကမၤအီၤခံယုၢ်သၢယုၢ်ဖိဒီး ကကဲထီၣ်ဝဲဒၣ် အဝဲဒၣ် ပူဖိဖးထီဖိတယုၢ်န့ၣ်လီၤ. ဒီးသုကအိးထီၣ်သုနၢ်ဖိ, ဒီးသုကကွၢ်လီၤဒီးသုကနၣ်ဘၣ်ဘှံးဘှံးဘီၣ်ဘီၣ်ဖိန့ၣ်တက့ၢ်. ခဲအံၤ ပကတဲယုာ်လိာ်သးလီၤ. ပတဲယံာ်ဒီးယံာ်လီၤ, ပတဲထီဒီးထီလီၤ, ပတဲအါဒီးအါလီၤ, ခဲအံၤပကတဲယုာ်လိာ်သးလီၤ. ယပူဖိအခိၣ်တီန့ၣ်မ့ၢ်ဝဲဒၣ် စီၤသးဒူဖိဒီးဖိထူထူ, စီၤသးဒူဖိဒီးဖိထူထူ. တၢ်တဲဝဲလၢပျၢၤလၢအပူၤကွံာ်အနံၣ်လၢအဆံးအဆံးသ့ၣ်တဖၣ်လံ. အဝဲန့ၣ်တမ့ၢ်ဝဲဒၣ်ထံကျိဖးဒိၣ်အဂုၤအဂၤဘၣ်, မ့ၢ်ဝဲဒၣ်ထံကျိဖးဒိၣ်သူမှဲကျိန့ၣ်လီၤ. တၢ်တဲဝဲလၢပျၢၤန့ၣ်လီၤ. လၢသူမှဲကျိအကၢၢ်ခိၣ်န့ၣ် အိၣ်ဝဲဒၣ်ဒီးသ့ၣ်ပှၢ်ဖိလၢအလါဟ့ ဒီးခုယုၢ်မုာ်ပၢၢ်ဒီးတၢ်ဖိတၢ်လံၤအိၣ်ဝဲမုာ် တၢ်ဖိတၢ်လံၤအိၣ်ဝဲအါတဘ့ၣ်န့ၣ်လီၤ. ဖဲန့ၣ် တၢ်လီၢ်တတီၤန့ၣ် ထိၣ်ဖိလံၣ်ဖိသ့ၣ်တဖၣ်ယူၤဝ့ၤဝီၤ ကမဲစံၣ်စိၤ ဒီးသူၣ်ဝံၣ်သးဆၢ ဒီးနကနၣ်ဘၣ်နသးဒီးမုာ်ဒိၣ်ဘၣ်မးန့ၣ်လီၤ. ဖဲနလဲၤဘၣ်လၢပှၢ်ဝဲန့ၣ်အလီၢ်န့ၣ် နကတူၢ်ဘၣ်ကဲသိးတၢ်ချံၣ်ဘၣ်နသးမ့ၢ်ဂ့ၤ, တၢ်သ့ယုၢ်ဘၣ်နသးမ့ၢ်ဂ့ၤ, ဖဲန့ၣ်နီၤ တၢ်မ့ၢ်လီၤဘှံးလီၤတီၤနာ်က့န့ၣ် သူၣ်လီၤဘှံးသးလီၤဘှါသ့ၣ်ကဘျၣ်လီၤ. ဒီးနမ့ၢ်အိၣ်ဒီးတၢ်သူၣ်ဘၣ်ဖှီၣ်သးဘၣ်ဖှီၣ် တၢ်သူၣ်ဘၣ်ဒိသးဘၣ်ဒိ တၢ်သးတံၤမုၢ်တံၤတၤသ့ၣ်တဖၣ်မ့ၢ်ဂ့ၤ, နမ့ၢ်လဲၤဘၣ်ဖဲပှၢ်တဘ့ၣ်န့ၣ်အပူၤန့ၣ် နသးကမုာ်ထီၣ်သးကဖှံထီၣ်ဝဲလီၤ. ဘၣ်တနံၤန့ၣ် အဝဲဖဲ အဝဲတယံၤတဘိဒီးပှၢ်တဘ့ၣ်န့ၣ် အိၣ်ဝဲဒၣ်ဒီးသဝီဖိတဖျၢၣ်လီၤ. အိၣ်ဒီးသဝီဖိတဖျၢၣ်လီၤ. လၢသဝီဖိတဖျၢၣ်အပူၤန့ၣ် ဟံၣ်ခိၣ်အိၣ်ဝဲဒၣ်တအါတစှၤ ကအိၣ်ဝဲဒၣ်ဖဲအဖျၢၣ် 10 ဘျဲၣ်ဘျဲၣ်ယၤန့ၣ်နီၤ. ဒီးပှၤအိၣ်ဖဲဒူပူၤသဝီပူၤ ပှၤအိၣ်ဖဲတၢ်လီၢ်တတီၤန့ၣ်နီၤ မ့ၢ်ဝဲဒၣ်ပှၤမၤမုာ်အီၣ်ဝဲကဲသိးပှၤဖဲးသံဖဲးဃုနီၤ ပှၤသူၣ်အီၣ်ဖျးအီၣ်ပှၤလုၢ်အီၣ်ပှၤသးသမူဖဲ သူမှဲကၢၢ်ခိၣ်ဖဲ အဝဲပှၢ်တဘ့ၣ်န့ၣ် အဝဲအပူၤန့ၣ်လီၤ. ပှၤသ့ၣ်တဖၣ်န့ၣ် လုၢ်အီၣ်သးသမူလၢတၢ်ဃုအီၣ်ခါအီၣ်တၢ်ယူၤအီၣ်ထံဆဲးအီၣ်ယုၢ်သ့ၣ်မတၤ မၤဝဲလုၢ်အီၣ်ဝဲသးသမူယါန့ၣ် တနံၤဘၣ်တနံၤ တနံၤဘၣ်တနံၤယါန့ၣ်လီၤနီၤ. ဖဲန့ၣ်ခါန့ၣ်ဒုးကဘၣ်မ့ၢ်တၢ်မုာ်တၢ်ပၢၤန့ၣ် ကဘၣ်မ့ၢ်ဖဲန့ၣ်ခါန့ၣ် ပမ့ၢ်တဲဒုးကဘၣ်မ့ၢ်လၢ ပယီၤသ့ၣ်မ့ၢ်ဂ့ၤကဲသိး ဒုးပတၢ်မၤတံာ်တာ်တၢ်ကန့ၣ် တအိၣ်ဒံးဘၣ်, တၢ်စိာ်ထီၣ်ထဲန့ၣ်တအိၣ်ဒံးဘၣ်နီၤ. ကဘၣ်မ့ၢ်တၢ်ဖးမုာ်ညါနီၤ. ဒီးအဝဲတဲပှၢ်ဖိတဘ့ၣ်န့ၣ် ဒီးလၢသဝီဖိတဖျၢၣ်အပူၤန့ၣ်ပူၤန့ၣ်နီၤ ဒီးဟံၣ်ခိၣ်အကျါန့ၣ် အိၣ်ဝဲဒၣ်ဒီးဖိသၣ်ဖိခံဂၤက့လီၤ. ဖိသၣ်ဖိခံဂၤန့ၣ် အမံၤကဝဲဒၣ်လၢစီၤသးဒူဒီးဖိထူထူန့ၣ်လီၤ. ဒီးဘၣ်တနံၤန့ၣ်နီၤ စီၤသးဒူန့ၣ်နီၤ အဝဲအိၣ်လၢအဟံၣ်လၢတၢ်ကၢၣ်တၢ်ကျူသးဒ်အဝဲမ့ၢ်ဝဲဖိသၣ်အသိးနီၤ ကဘၣ်ဖဲ အနံၣ် 10 သဲး 11 နံၣ်သဲးယါန့ၣ် 12 နံၣ်သဲးယါန့ၣ်နီၤ. ဘၣ်ဖဲအဝဲ ကၠီၤချံၣ်ကွၢ်ဟးခးလိာ်ကွဲဟးခးအီၣ် ကျီတၢ်မုာ်ယါန့ၣ်နီၤ ဖိသၣ်စီၤသးဒူဖိန့ၣ်နီၤ. ဒီးတနံၤန့ၣ် ဖိသၣ်စီၤသးဒူဖိန့ၣ်နီၤ အဝဲအိၣ်လၢဟံၣ်လၢတၢ်ကၢၣ်အသးဒီးဆိကမိၣ်ထီၣ်ဝဲနီၤ အဝဲဖီၣ်လၢဒဲးချံၣ်ကွၢ်တခိၣ် ဒီးအဝဲလဲၤကၢန့ၢ်ဝဲကပ့ၤဒီးဟဲက့ၤလံလိဝဲ အဝဲချံၣ်သၣ်ဝံၤလီၤဒီးလိဃ့ဝဲ လိဃ့ဝဲဝံၤလီၤဒီးတၢ်န့ၣ်ဘၣ်တထၢၣ်ဖိက့နီၤ. ဒီးဆိကမိၣ်ထီၣ်ဝဲနီၤ တၢ်တနံၤညါအံၤဒုး တၢ်ကၢၣ်တၢ်ကျူယသးဒိၣ်မးနီၤ ကၠီၤထီၣ်ဒဲးချံၣ်ကွၢ်ဖိန့ၣ်ဒုး ဆိကမိၣ်ထီၣ်ဝဲလၢယကဘၣ်လဲၤဟးလၢ ပှၢ်ပူၤတထံၣ်အသးနီၤ ယကလဲၤဃုခးအီၣ်ထိၣ် ဃုခးအီၣ်လံၣ်ဒီးလဲၤ ဃုခးအီၣ်တၢ်လၢပှၢ်ပူၤတထံၣ်အသး အဝဲဆိကမိၣ်ထီၣ်ဝဲယါန့ၣ်နီၤ. ယအိၣ်ကဲဒီးတၢ်ကၢၣ်တၢ်ကျူယသးဒိၣ်မး ပှၤဟဲက့ၤလိာ်ကူလိာ်ကွဲဒံးယၤတအိၣ်နီတဂၤဂၤဘၣ်နီၤ တနံၤညါအံၤနီၤ. ပှၤတၢ်ကၢၣ်ယသးဒိၣ်မးနီၤ အဝဲအိၣ်တၢ်ကၢၣ်အသးလီၤန့ၣ် ဒီးအဝဲဆိကမိၣ်ထီၣ်ဝဲလၢအဝဲကလဲၤဟးလၢပှၢ်လၢပူၤလီၤ. ဖဲန့ၣ် ဖဲအဝဲဆိကမိၣ်ထီၣ်ဝဲအခါနီၤ အသးန့ၣ်ဆှၢက့ၤအီၤလၢကျဲအဂၤတဘိဒီး အါ တၢ်အံၤ ယသမူသကိးတအိၣ်နီတဂၤဂၤဘၣ်, ယလဲၤတဂၤဘၣ်ကဘူၣ်ဧါနီၤ, ယသကိးမ့ၢ်အိၣ်ဘၣ်ဖုးတဂၤဂၤ မ့ၢ်လဲၤဒီးယၤဒုး ကမ့ၢ်တၢ်ဂ့ၤဒ်အံၤနီၤ, ယကဘၣ်ဃုယသကိးတဂၤသုနီၤ. ဘၣ်သ့ၣ်သ့ၣ်ဒီး ယမ့ၢ်လဲၤဘၣ်ဖုးတဂၤ ယလဲၤလၢပှၢ်မုၢ်သီထိပူၤ ယမ့ၢ်ထံၣ်ဘၣ်ဖုးဘီသိၣ် တဲပြဲၢ်သ့ၣ်မ့ၢ်ဂ့ၤ, တၢ်ဒူတၢ်ဃိးသ့ၣ်မ့ၢ်ဂ့ၤ တၢ်လၢအဒိၣ်အမုၢ်မ့ၢ်ဟဲမၤဒ်ယၤဒ်သကိးတအိၣ်နီတဂၤဘၣ်ဒီး ပှၤမၤစၢၤယၤတအိၣ်ဘၣ်နီၤ. ဖဲန့ၣ်န့ၣ် အဝဲဆိကမိၣ်ထီၣ်ဝဲအခါန့ၣ်နီၤ, ယံာ်ယံာ်အဝဲသ့ၣ်နီၣ်ဘၣ်ဝဲဒၣ်လၢအသကိး ဖိထူထူနီၤ, အဝဲသ့ၣ်နီၣ်ဘၣ်လၢအသကိးဖိထူထူန့ၣ်နီၤ. ဖဲန့ၣ်နီၤ အဝဲသ့ၣ်နီၣ်ဘၣ်သကိးဖိထူလၢလိာ်ကွဲဃုာ်ဝဲလၢညါခါန့ၣ်ဒီး အီ တဲဝဲဒၣ် ယသကိးတဂၤဒုး ဟးဃုခးအီၣ်တၢ်မုာ်က့ၤနီၤ, လဲၤလၢပှၢ်ပူၤသ့ၣ်မုာ်က့ၤ, ယမ့ၢ်လဲၤကိးအီၤဒုး ယဆိကမိၣ်ဒုးကလဲၤ တဲဝဲဒၣ်ယဲန့ၣ်နီၤ, ယဆိကမိၣ်ဒုးဘၣ်သ့ၣ်သ့ၣ်ကလဲၤစုယၤနီၤ, ယကလဲၤကိးစါကွၢ်ဒ်နီၤ, မ့ၢ်လဲၤစုယၤဒုး ယသကိးကအိၣ်နီၤ, ဖဲန့ၣ်ဒုး ပမ့ၢ်လဲၤသကိးခံဂၤဒုးကမုာ်မး တဲဝဲဒၣ်နီၤ. ဖဲန့ၣ်နီၤ အဝဲဒ်အတၢ်ဆိကမိၣ်ဆှၢထီၣ်က့ၤအီၤလၢကျဲအဂၤတဘိလီၤန့ၣ်ဒုး, အဝဲဝံထီၣ်ဝဲဒၣ်ဒီးအချံသၣ်ဖိဒီးအချံကွၢ်ဖိဒီး အဝဲလဲၤလၢ ဖိထူထူအအိၣ်န့ၣ်နီၤ, အဝဲလဲၤလဲၤလဲၤ ဖိထူအဟံၣ်ဒီးဟံၣ်န့ၣ် ဘၣ်လဲၤကအိၣ်ဟံၣ်သၢဖျၢၣ်လွံၢ်ဖျၢၣ်ယဲနီၤ, ဘျီန့ၣ် အဝဲဝံဒီးချံသၣ်ဖိဒီး အဝဲကွံဝဲဒီးကလံၤ အဝဲလဲၤဒီးပှၢ်ဖိသၣ်န့ၣ် သူၣ်ခုသးခုကဲနီၤ, ဝဲလဲၤကိးလီၤသးလီၤ အဝဲလဲၤလဲၤလီၤတုၤလၢဖိထူဟံၣ်မဲာ်ညါန့ၣ်နီၤ, ကွၢ်ထီၣ်ဝဲဒၣ်ပှၤကညီလၢညါန့ၣ် သူဟံၣ်န့ၣ် အဝဲမၤထီၣ်ဝဲဒီးဃီမးနီၤ, အမဲာ်ညါန့ၣ် မၤဝဲဒၣ်တၢ်အိၣ်ဘှံးလီၢ်တစဲး ဝံၤလီၤဒူၣ်ဝဲဒီး ဝၣ်န့ၣ် ကဲသိးဆၣ်ဆံးကျါညီန့ၣ်နီၤ, ဝံၤလီၤအဝဲကွၢ်ထီၣ်ဝဲလၢ ကိးလီၤလၢ ဝ့ၢ်မုၢ်ဂၤ ဝ့ၢ်မုၢ်ဂၤ, ဖိထူထူအိၣ်ဧါ တဲဝဲဒၣ် ဖိထူထူအိၣ်ဧါ ဝ့ၢ်မုၢ်ဂၤ, ဖိထူထူအမိၢ်န့ၣ် ကိးဆၢအီၤလၢ ဘၣ်လဲၤဖိဒိၣ်ခွါ တဲဝဲဒၣ် ဖိထူထူအိၣ်ဝဲ တဲဝဲဒၣ်, ဖိထူထူမ့ၢ်အိၣ်ယတဲဒီးဖိထူထူထံၣ်ဧါ တဲဝဲဒၣ်, ဖိထူထူမ့ၢ်အိၣ်န့ၣ် ဒုးတဲယၤထံၣ်, ဖဲန့ၣ်ဖိထူထူအီၤဒီး နၢ်ဟူဝဲသကိး စီၤသးဒူဖိအကလုၢ်ဒုးသးခုဝဲက့ၤနီၤ, တၢ်ဘၣ်မနုၤလဲၣ် တမူသကိးဒိၣ်ထီၣ်ဃုာ်လၢသဝီပူၤတဖျၢၣ်ဃီ, ဒီးလိာ်ကွဲသကိးဘၣ်ဃုာ်ဒီး ကိးလီၤအသးဒုးအါတက့ၢ်အမုာ်လီၤယၤန့ၣ်နီၤ, ပဝဲသ့ၣ်စ့ၢ်ကီး ပဒိသူၣ်ဘိဒိလီၤသးလၢပဒိၣ်အသီခါလၢညါ ပမ့ၢ်ကိးလီၤအသးလၢတမူသကိးမ့ၢ်ဟဲကိးဝဲန့ၣ် အဘၣ်ပှၤမုာ်မးနီၤ, ပမိၢ်ဒူပှၤမိၢ်ကလၤပှၤမိၢ်တြီပှၤသ့ၣ် တန့ၢ်ဘၣ်နီၤ, ပကလဲၤန့ၣ် ပကလဲၤလီၤ, ပကမၤန့ၣ် ပကမၤလီၤနီၤ, ပကအီၣ်သကိးန့ၣ် ပကအီၣ်လီၤနီၤ, အဃိန့ၣ် ဒီး အဖိထူထူဝဲနၢ်ဟူအီၤသကိးစီၤသးဒူဖိဒီး အကိးဝ့ၢ်ဒူ နဟဲ နကိးနကလုၢ်သူၣ်ဖှံသးညီမဲာ် တၢ်မနုၤလဲၣ်နၤ တဲဝဲဒၣ်, ဒီးမ့ၢ်ဘၣ် တဲဝဲဒၣ်, ဖိထူ တဲဝဲ, တနံၤညါအံၤ ယကလဲၤဃုခးအီၣ်တၢ်လၢ အဝဲပှၢ်ပူၤဝဲ, ယအဲၣ်ဒိးလဲၤဟးလိာ်ကွဲလၢပှၢ်ပူၤ လၢသူမှဲကၢၢ်နံၤန့ၣ်နီၤ, အဝဲယလဲၤတဂၤတဘူၣ်ဘၣ်နီၤ တဲဝဲဒၣ်, ယအဲၣ်ဒိး ယလိၣ်ဘၣ်သကိးလၢကလဲၤစုယၤ ဖိထူထူစ့ၢ်ကီးဒီးတဲဝဲဒၣ် သးဝဲဒၣ်သးဆိကမိၣ်တၢ်တမံၤဃီဒီးနၤစ့ၢ်ကီးလၢတဲဝဲဒၣ်, သးဆိကမိၣ်လၢပှၤလဲၤစုသးတအိၣ်ဘၣ်, သးဆိကမိၣ်လၢသးသကိးတအိၣ်ဘၣ်, အခိၣ်ဃိဒုးသးလဲၤတဘူၣ်ဘၣ်ယၤဒုး သးအိၣ်ကစုယၤတဲဝဲဒၣ်, ပှၤနမ့ၢ်လဲၤ နဟဲကိးတၢ်ထံၣ်ဒုး ပှၤဘၣ်ဆၢဘၣ်တီၢ်နၤ အဝဲဒုးကဲပှၤဘိၣ်သးအီထံ, ပှၤဆီၣ်လီၤတဲာ်ဝဲညါထံကမျၢၢ်ပူၤ, ကဲပှၤဘိၣ်သးအီထံဘျီ အဝဲပှၤဝဲကၠီၣ်ဝဲန့ၣ်ထံယဲနီၤ, နဂုၤလီၤကဲသးပှၤဘိၣ်သးအီလုၢ်ထံလီၤတၢ်ကိၢ်သးန့ၣ် ဆီၣ်လီၤတဲာ်လီၤထံကျိပူၤက့နီၤ, ပှၤဝဲဒုး ပှၤဝဲဒုးသးခုတံၢ်နၤတဲဝဲဒၣ် နဟဲကိးသးဒုး သးကလဲၤနၤ, ဘၣ်ဆၣ်သနာ်က့ပှၤသးကလဲၤဒုး သးချံသးတအိၣ်ဘၣ် သးချံကွၢ်အိၣ်နၤတဲဝဲဒၣ်, တၢ် သးဆိကမိၣ်လၢသးတလဲၤဘၣ်ဃီဒီး နဟဲကပျးကယၤ နဟဲကိးယၤ သးချံသးတအိၣ်ဒီး, အဝဲ သးဒူတဲအီၤတလိၣ်ဘၣ် ယချံသးဒီထၢညါလံနီၤ ကွၢ်လံ တဂၤတဝၤဒုး မ့ၢ်လဲၤဒုး အီၣ်ဘၣ်လံအဘျးလံ အဝဲဒုးမ့ၢ်ထိၣ်ဖိ မ့တမ့ၢ်ဘၣ်သ့ၣ် လံၣ်ဖိဃဲၤဖိဒုး ကဘၣ်ဘျးတဒုဒုဒၣ်ဃီတဲဝဲဒၣ်, အမ့ၢ်ယၤန့ၣ်ဒုးထံဆးလံတဲဝဲဒၣ်, မ့ၢ်ယၤန့ၣ်ကဲ ပကလဲၤဖးယံၤဧါ တဲဝဲလဲၤဖးယံၤဧါ ဖးမိၢ်ဒုးတဲဘၣ်ဘၣ်နီၤ, မ့ၢ်ယၤန့ၣ် ဘၣ်ဘိၣ်တမံၤစဲးအသိး တဲမ့ၢ်လဲၤအီၣ်ဝံၣ်ဒီးမ့ၤ သ့ၣ်မတၤဒုး ကဝံၣ် ဆိကမိၣ်ယၤနီၤ, တၢ်ပှၤဖိသၣ်ဒုးဆိကမိၣ်နီၤအီၣ်ဝံၣ်ခဲလၢာ်လီၤနီၤ, ပှၤဝဲန့ၣ် ဖဲန့ၣ်ဘျီ ဖိထူထူအီၤဒုး ဘိၣ်ထီၣ်ဝဲဒၣ်အမ့ၤတဘိ မၤဝဲဒၣ်ဒီး အဝဲမိၢ်ဟဲသးကမူၣ်သ့ၣ်မ့ၢ်ဂ့ၤ မၤဝဲဒၣ်အံသးဆိကမိၣ်ဖဲန့ၣ် ဘျီဘိၣ်ထီၣ်မ့ၤလဲၤယၤန့ၣ်နီၤ, ဆိကမိၣ်လဲၤခးမ့ၢ်အီၣ်မ့ၢ်န့ၢ်အီထိၣ်ဒုး ကါအီထိၣ်ဖဲန့ၣ် အီၣ်သကိးဒီးမ့ၤဖဲန့ၣ်ဝံၤလီၤနီၤ, ဒီးအဝဲသ့ၣ်လဲၤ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  ပအီၣ်သးခံဖဲန့ၣ်ခံတဲသးဘၣ်နၢ်ဘၣ်နၢ်လီၤဒီး ပူၤလဲၤလီၤလဲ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 ၤ ဘျီတိၢ်လၢထံကျိတဘိနီၤ, လဲၤတိၢ်ဝဲဒၣ်လၢထံကျိတဘိနီၤ, လဲၤတိၢ်ဝဲလၢထံကျိတဘိလီၤဒီး ပှၤဖိသၣ်ယၤန့ၣ် ဃုအီၣ်ဃးအီၣ်ကလၢာ်ကလ့ ဆွဲၣ်ဖိသဒီၣ်ဖိဒ့ၣ်ဖိဆံးဖိသ့ၣ်မတၤအီၣ်ဝံၣ်ခဲလၢာ်လီၤနီၤ, ပှၤအဝဲသ့ၣ်လူၤကၢဝဲန့ၣ်ဒ့ၣ်ဖိ လၢအကလၢာ်တဖျၢၣ်ဒ့ဟဲထီၣ်တဘ့ၣ်နီၤ ဖဲန့ၣ်လီၤ, ဟးကလၢာ်ဖဲန့ၣ် ထံၣ်ဖိဆွဲၣ်ဖိသဒီၣ်ဖိတၢ်မုာ်ဘၣ်ဝဲသ့ၣ်လံနီၤ ဖဲန့ၣ် အဝဲသ့ၣ်စိာ်ထီၣ်ထံကျိဖဲန့ၣ် ဘုးလၢအဝဲကလၢာ်ကလ့ဖီၣ်ဘုးဆွဲၣ်အသဒီၣ်ဖိအနီၤ ဟးဒိးဝဲ ဘျီန့ၣ် ပှၤန့ၢ်ဝဲဒၣ် တပီၤလၢပီၤပူၤန့ၣ်တဝာ်ယဲ, ဝါလံန့ၣ်, ဘျီန့ၣ်ဖိထူထူန့ၣ် တဲဘၣ်ကၠီၤသးဒူန့ၣ် ဝဲဒုး နကွၢ်စးလံယဲ, ဝဲဒုး ဘၣ်မဲာ်လီၤနၤတဲဝဲဒုး, မ့ၢ်မၤကဲၤထီၣ်မ့ၣ်အူဒုး, အဝဲမ့ၢ်ဒိတၢ်တခါအံၤဒုး, ဝဲဒုး ဒီးမ့ၤဒီးမိၢ်ဟဲသၣ်ဒီးဝဲဒုး ကဖးဝံၣ်နၤဝဲဒုး ကၠီၤသးဒူတဲဝဲဒုး ဝဲဒုးတဝံၣ်ဘၣ်ဒုးအိၣ်နီတဘျီဝဲလဲၣ်ထူတဲဝဲဒၣ်, ပဝဲသ့ၣ်ကိာ်ပူၤရဲၣ် တမ့ၢ်ပှၤကိာ်ပူၤဘျါနီတဘျီတဲဝဲဒၣ် တဝံၣ်ဘၣ်န့ၣ် တမီၢ်မ့ၢ်တလဲၤတဲဝဲဒၣ်, ပှၤဘျီန့ၣ်ဒုး တဲလိာ်သးဘၣ်နၢ်ဘၣ်နၢ်ဘၣ်နၢ်လီၤန့ၣ် ပှၤ ဘျီန့ၣ်ဒုး အဝဲသ့ၣ်စိာ်အီၣ်ထံကျိကၠိဖိ အဝဲသ့ၣ်တဲအိၣ်ဘှံးအီၤ ဘၣ်အဝဲထံၣ်ဝဲလၢမဲာ်မုၢ်ခိၣ်န့ၣ် ကဲသိးဝဲတၢ်လီၢ်ပၢၤပၢၤတခါနီၤ, တၢ်လီၢ်ပၢၤပၢၤတခါလီၤ ဆးလီၤစခါဖဲလီၤ တဲဝဲဒၣ်, ဝါ တၢ်န့ၣ်ဟီတၢ် ကၠီၤသးဒူအီၤ ဟဲကၠီၤပၠးဝဲဒီးမံစံးသ့ၣ်က့ၤနီၤ, ကၠီၤန့ၣ်မံစံး ဟဲကၠီၤပၠးဒီးဃဲၤဖိတဘ့ၣ်နီၤ, ဟးဒီးပၢ် အဝဲပိာ်ပာ်ဃဲၤဖိတဘ့ၣ်လီၤဒီး ဟးကၠီၤဝဲဟးကျီပၠးဝဲဒ်န့ၣ်နီၤ, ကဲသိးဒီဖိန့ၣ် လီၤ မ့ၢ်လၢကၠီၤသးဒူဒုး ဟဲကၠီၤဒီးမံစံးလီၤဒီး အဝဲလဲၤကျီန့ၢ်သ့ၣ်ဒ့ဝၣ်ဒ့လီၤ, မၤကဲထီၣ်မ့ၣ်အူလီၤ, လဲၤကျီန့ၢ်ဝၣ်တပီၤဖဲန့ၣ်, လဲၤကျီန့ၢ်ဝၣ်တပီၤဘျီ, လူလီၤထံပှဲၤပှဲၤဘျီန့ၣ်, ကၠီၤသးဒူ ဒီးဖိဒိၣ်ထူခံဂၤန့ၣ် လူလီၤဝဲ အဆွဲအသဒီဖဲန့ၣ် သ့ဃၢအူလီၤ လူလီၤလၢအပီၤပူၤလီၤန့ၣ် ချီထီၣ်ဘျီန့ၣ်, ဝၣ်ကၠိဖိအတၢ်ကလၤထီၣ်ကလၤထီၣ်ပၠး နမူထီၣ်ပၠး ဝၣ်ဘျီတဲ လီၤဘဲနၤ တဲဝဲဒၣ်ပှၢ်န့ၣ်, အဝဲကွၢ်လီၤဖဲန့ၣ်လီၤ ပံၣ်ထီၣ်ပၠးပူၤဘ့ၣ်ပူၤဘ့ၣ်ဘၣ် လၢန့ၣ်ဟီ, တဲအါနပံၣ်အီၣ် လၢသုအီၣ်ဒီးမံၤန့ၣ် ကီကီသုအီၣ်ဒုးသီသုဝဲ အခီဝဲတကၠိဖိအမံလီၤ, အထိသ့ဝဲအထံလီၤ လဲၤကျီန့ၢ်တကွံလၢ်တဘ့ၣ်လီၤ ဘျီဒါလီၤဝဲ ဒါလီၤဝဲဘျီဒီး အဝဲသ့ၣ် လူလီၤဝဲဖဲန့ၣ်ဒီးမံၤဒီးဖဲန့ၣ်ဒီး အဝဲဆွဲဖိအသဒီပှၤပာ်ကဲကဲသိးကသူဒီး အဝဲသ့ၣ်ဂီၢ်န့ၣ် ပှၤသူပိၢ်စၢ်မးယါန့ၣ်မးနီၤ, အီၣ်ဝဲ အီၣ်တထံၣ်ဝဲန့ၣ် ဝဲဝံၣ်မး, ပှၤလၢအဝဲသ့ၣ်ကျိးအဝဲသ့ၣ်ကျါနီၤ ပှၤ အဝဲသ့ၣ် တဲလိာ်သးခဲန့ၣ် ပှၤဒုး ဝဲတဂၤကိးဝဲထူ, ဝဲတၢ်အံၤဒုး ပိၢ်ဖးဘၣ်ယၤနီၤ မ့ၢ်တဟဲဘၣ်ဒုးအီၣ်ဘၣ် ဝံၣ်ယဲဒုးဘၣ်ဒုး ဟီၣ်ခိၣ်ချၢအိၣ်လၢၤဘၣ် တဲဝဲဒၣ်, ပှၤဘျီဒုးအီၣ်ဝံၤ, အီၣ်ဝံၤဘျီဒီး ပှၤမ့ၤစုထီၣ်ယဲနီၤ ပှၤသ့ၣ်လဲၤဘိၣ်မ့ၤန့ၣ် ဘိၣ်ဖးဒိၣ်ယဲ ဘၣ်ခံဂၤ ပှၤဒုးအီၣ်ဘျဲက့ၤနီၤ ပှၤအီၣ်ဝံၤဒီးမ့ၤစုထီၣ်နၤ ပှၤဘိၣ်သးမံနီၤ တဲဝဲဒၣ်ဝဲ, နမံလၢပှၢ်ပူၤတဂ့ၤ အဝဲ ဖိထူတဲအဝဲသူ, မၤလၢပှၢ်ပူၤကဲအစံၣ်တပျ့ၤဘၣ် တဲဝဲဒၣ်, ကဲ ဘိၣ်သးကီတၢ်ကီတၢ်သ့ၣ်ညါဘၣ် ဘၣ်ဟးလီၤဟးတပှဲၤထီၣ်မဲာ်အီၤ ပှၤဝဲန့ၣ်ဒီး အဝဲသ့ၣ်လဲၤလၢထံကျိဘျီ ပျၢ်မဲာ်ပျၢ်နါ မၤကၠီခိၣ်မၤကၠီနၢ်သဲးလီၤ စုခီၣ်သဲးလီၤ, ပိာ်အီထံကျိလီၤ ဟးကွၢ်လိာ်ကွဲယဲယါန့ၣ်နီၤ, ဟးကွၢ်ဝဲသ့ၣ်တခိၣ်တခိၣ် ဟးခးပၠးချံသၣ်ပြၤ ပြၤယါန့ၣ်နီၤ, ဟးခးပၠးဝဲနီၤ ဟးခးပၠးဝဲယါန့ၣ် ဟးဃုအီၣ်ဝဲယါန့ၣ် အဝဲဟးဃုယံာ်လီၤ အဝဲ ထံၣ်လၢလံၣ်နီၤ ဝဲခးထံၣ်လံၣ်ဒုးန့ၣ်ခးညါ, အဝဲသ့ၣ် အဝဲ ဖိထူန့ၣ် ပညိၣ်ထီၣ်ဝဲ ပညိၣ်ထီၣ်ဝဲဘျီ, အဝဲ မ့မ့ၢ်လၢ ကၠီၤသးဒူအီၤဒုး ကိၢ်ကွၢ်ခးခီရဲၣ်ချုးအီၤနီၤ, ဒီးကလံၣ်တဖုလံၣ်ဒုးန့ၣ် ဖုဝဲခးပြၤ ဘၣ်ဘၣ် ဘၣ်လိာ်ယါ, ဘၣ်လီၤဝဲ လံၣ်ဖုတလၢဂ့ၤအီၤဆူဂၤနီၤ, ဘျီဒီးပှၤလဲၤန့ၣ် တဲလိာ်သးဘၣ်နီၤ, နခးတၢလီၤတၢ် ယခးတၢလီၤတၢ်သ့ၣ် တဲလိာ်သးဘၣ်လဲၤ အတကိးဘၣ်နၢ်က့ၤမး ပှၤခံဂၤန့ၣ် ပိာ်လိာ်သးနီၤ, ဘျီန့ၣ် အဝဲသ့ၣ်လဲၤ ပိာ်ထီၣ်ဝဲ ထံကျိန့ၣ် ဟးစးကွၢ်ဝဲဒၣ် ဟးစးကွၢ် စးကွၢ် စးကွၢ် ယံာ်ယံာ်လီၤ အဝဲသ့ၣ်လဲၤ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 ဟးယါန့ၣ် ဖိသၣ်မံလၢဟးဘျီ လိာ်ကွဲပၠးဒီးထံဖဲန့ၣ် မ့ၢ်ဂုာ်ဘျီဒီး မ့ၢ်ထံၣ်တၢ်ဒိးတၢ်လၣ်ဒ့အီၣ်ပၠးပူၤဒ့ပူၤဒ့လၢအဝဲသ့ၣ်သ့ၣ်ညါဝဲစ့ၢ်န့ၣ်မးနီၤ, မ့ၢ်လၢအဝဲသ့ၣ်ဟးလိာ်ကွဲဒီးထံကျိကၢၢ်နံၤဖဲန့ၣ်ဟးလီၤန့ၣ် ယံာ်ယံာ်ဝဲသ့ၣ်လဲၤတုၤလၢသူမှဲကၢၢ်နံၤန့ၣ်နီၤ, လဲၤတုၤဝဲလၢသူမှဲကၢၢ်နံၤလီၤ နဆ့ၣ်နီၤဝဲဃဲဖဲန့ၣ်နီၤ, လၢလၢဘ့ၣ်ပှၢ်ခိၣ်န့ၣ်နီၤ လၢလၢဘ့ၣ်ပှၢ်ခိၣ်ဘျီ ဆ့ၣ်နီၤဝဲဃဲ, ဆ့ၣ်နီၤဝဲလီၤကွၢ်ကၠူၣ်လီၤတၢ်ဃဲ, ဃဲဃဲနီၤ, အဝဲကွံာ်လီၤပၠးဒီးလၢလၢထံကျါန့ၣ် ပျူ ပျူနီၤ, လီၤပှၤ ဖိထူဒိးဆိကမိၣ်ထီၣ်ဝဲလၢ အသးပူၤဒုး ပှၤ တၢ်အံၤဒုးမ့ၢ်န့ၢ်ဘၣ်ထိၣ်ဖိနီတဘ့ၣ်ခံဘ့ၣ်ဒုး မ့ၢ်ကၢ်ဒုးကဝံၤနီၤ, ပှၤ သးဒူသ့ၣ်တဲအီၤဒ်န့ၣ်နီၤ, ပှၤတဲဝဲဒၣ်သကိးပှၤ ထံထိၣ်နီတဘ့ၣ်လၢၤဘၣ်နီၤ, မတၤအံၤဒုးဘၣ်က့ၤမၤထံကျိပူၤဒီးသု အခီၣ်ဆိဘၣ်စၢၤတဲဝဲဒၣ်, မ့ၢ်လီၤပဟးလၢပှၢ်ပူၤပျဲလီၤတဲဝဲဒၣ်, အူလီၤဝဲသ့ၣ်ကၢထီၣ်ခံလီၤဒီး ဟးလိာ်ကွဲဝဲခံဂၤန့ၣ်နီၤ, ဟးလိာ်ကွဲလိာ်ကွဲယံာ်ယံာ်လီၤ အဝဲသ့ၣ်လဲၤဝဲထံၣ်ဝဲလၢချၢၣ်တခိၣ်နီၤ, ထံၣ်ဝဲလၢချၢၣ်တခိၣ်န့ၣ်နီၤ, ပှၤအံၤချၢၣ်တခိၣ်န့ၣ်ဒုး အသၣ်မံဘီထီၣ်ပိန့ၣ်ဖဲန့ၣ်, အသၣ်မံဘီထီၣ်ပိယါန့ၣ်ဒုး ပှၤထိၣ်ဘီကၠီၤလီၤဒီးဟဲညါတစးဘၣ်နီၤ, ထိၣ်ဘီကၠီၤလီၤဒီးဟဲညါတစးဘၣ်, ပှၤထိၣ်ကိးညါကံၣ်ကံၣ်ကါကါဒီးထိၣ်ကံၣ်အါဒီးထိၣ်မတၤလၢတၢ်ဘၣ်ဒီး ကိးညါပှၤမ့မ့ၢ် ဖိထူဒီးတၢ်ဒူဒုး ပညိၣ်ထီၣ်ဝဲထံၣ်ပြၤဘၣ်လိၤ, ပြၤဘၣ်လိၤနီၤ, ပှၤအထံၣ်ထံၣ်တၢ်န့ၣ်ဘၣ်န့ၢ်အီၤတဘ့ၣ်ခံဘ့ၣ်ယဲနီၤ, ပှၤဘၣ်န့ၢ်အီၤတဘ့ၣ်ခံဘ့ၣ်လီၤဒီး ပှၤသးခုအီၤလံနီၤလီၤန့ၣ် ပှၤ တၢ်န့ၣ်မ့ၢ်ဘၣ်တဲဒုးခံဂၤဒုးခးဒုးကန့ၢ်လီၤနွံဘ့ၣ်ဃိးဘ့ၣ်ယဲဖဲန့ၣ်နီၤ, အတၢ်န့ၢ်န့ၢ်အီၤနွံဘ့ၣ်ဃိးဘ့ၣ်လီၤဒီး ပှၤတဲဒၣ်ဘၣ်သးခုလံလီၤ, အဝဲသ့ၣ်လီၤဒုးကတဲဘၣ်က့ၤထဲးဆူၣ်အီၤတဲဝဲဒၣ် ပှၤဘၣ်က့ၤဃိအီၤလီၤနီၤ, ပှၤဘျီန့ၣ်ဒုးကအုလီၤမ့ၣ်အူလီၤဒုး ထဲးအဝဲထဲးအဆူၣ်လံ ထဲးဆူၣ်လီၤဃိဃိလီၤကၢ်ဝါဝံၣ်မး တဲဒၣ်ပှၤ ပှၤဒီတကိးခံဂၤန့ၣ် ပိာ်သးခံဖးဘၣ်ယၤနီၤ ပှၤဝံၣ်မး တဲဝဲဒၣ် ဒူဒၣ် ဖူပၠးဒီးအံသၣ်ဆၢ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 န့ၣ်နီၤ, ပှၤသ့ၣ်အီသကိးအီသကိးဝဲဖဲန့ၣ်ဝံၤဘျီန့ၣ် ပှၤမုၢ်ဘိၣ်ကဘၣ်န့ၣ် ဘၣ်ဖဲ 2 နၣ်ရံၣ်ဘျဲၣ်ဘျဲၣ် 3 နၣ်ရံၣ်ဘျီန့ၣ် ပှၤတဲဝဲဒၣ် ဝဲဒုး ဘၣ်က့ၤလီၤသုတဲဒၣ် မုၢ်ဟါလီၤလံဒီး ပှၤယံာ် တၢ်အံၤ မ့ၢ်ထံၣ်ဘၣ်ဖုးတရဲတခါတဲပြူတဲပြဲ မ့ၢ်ထံၣ်ဘၣ်ဖုးတၢ် ကဝဲတၢ်ကမၤတၢဘၣ်ဖုး ပှၤကပျံၤတၢ်က့ၤနီၤ. ဖဲန့ၣ်ဘျီဒုး အဝဲသ့ၣ်တဲသးဒီးသကိးခံဂၤ ဘၣ်နၢ်ဘၣ်နၢ်လီၤဒုး က့ၤတက့ၢ်, အဝဲသ့ၣ်က့ၤဆီလီၤထံကျိ က့ၤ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  က့ၤဆီလီၤထံကျိန့ၣ် ကတုၤလီၤထံကျိခီၣ်ထံးလီၤ, ကတုၤလီၤထံကျိ တုၤလီၤဘူးအီၣ်တဝီပူၤဒီး တစဲးနမုာ်လံယါန့ၣ်လီၤ ကွၢ်လီၤက့ၤတဝီန့ၣ်ဖျါ နက့ၤလီၤစံာ်ပျီတဘ့ၣ်ဒီး ပတဲမးတုၤလီၤမးယါတဲယါန့ၣ်မး အဝဲကဲသိးစ့ၢ်ကီး အဝဲ ဃုာ်တဘ့ၣ်န့ၣ် တုၤလီၤအဝဲသ့ၣ်ဟံၣ်လီၤမးယါန့ၣ်မး, ဒီးအဝဲသ့ၣ်က့ၤ ဒီးက့ၤလၢကျဲဒီး အဝဲလၢသ့ၣ်တခိၣ်အခံန့ၣ်လီၤ ထံၣ်ဝဲဒၣ်ထိၣ်ဖိခံဘ့ၣ်နီၤ. လၢသ့ၣ်ခံန့ၣ် ထံၣ်ဝဲဒၣ်ထိၣ်ဖိခံဘ့ၣ်န့ၣ် အဝဲ ကၠီၤသးဒူဒုးထံၣ်ဝဲဒၣ်ထိၣ်ဖိခံဘ့ၣ်န့ၣ်ဒုး ကွၢ်ဝဲဒၣ်ပှၢ်ထိၣ်ဖိခံဘ့ၣ်ကၠီလီၤဒုး ယမဲခးဒုး အဝဲဒုးကဘၣ်တဘ့ၣ်ဒုးကယူၤတဘ့ၣ်လီၤတံၢ်လၢၤနီၤ. ပှၤအဝဲကွၢ်ထီၣ်ဝဲန့ၣ် အဝဲပညိၣ်ထီၣ်ဝဲအချံကွၢ်လီၤန့ၣ် မ့ၢ်လၢဖိထူန့ၣ် ကွၢ်ထီၣ်ဝဲဒၣ် ဝဲဒုးနခးမတၤ တဲဝဲသဲတဂ့ၤသဲတဂ့ၤ ကွၢ်န့ၣ် ဖဲန့ၣ်လီၤဒုး ဖိထူတဲအီၤလၢ ဝဲဒုး ခးတဂ့ၤဒုး ထိၣ်ဖိခံဘ့ၣ်န့ၣ်လီၤအဲၣ်မး ထိၣ်ဖိခံဘ့ၣ်န့ၣ် မဲခးဒုး မဲာ်သံတဘ့ၣ်ဒုး ကအိၣ်တ့ၢ်က့ၤတဘ့ၣ်လီၤနီၤ. ထိၣ်ဖိခံဘ့ၣ်န့ၣ်ဒုး သးတအဲၣ်နခးဘၣ် တဲဝဲဒၣ်. မ့မ့ၢ်လၢသးဒူဒုးတဲအီၤလၢ ဘၣ်လီၤယခးသ့ၣ်န့ၣ်တဲ တဲဝဲခးတဂ့ၤနီၤ. ထိၣ်ဖိခံဘ့ၣ်န့ၣ်လီၤဂာ်ဒ်သိးနၤဒီးယၤလီၤနီၤ. ပဝဲစ့ၢ်ကီးတဘျီခီၣ်ပလဲၤပက့ၤ တဘျီတခီၣ်စ့ၢ်ကီးပဟးန့ၣ် ပမိၢ်မိၢ်ပၢ်ပၢ်သူၣ်ကိၢ်သးဂီၤတၢ်လၢပဂီၢ်က့ၤနီၤ. အဃိန့ၣ် ထိၣ်ဖိခံဘ့ၣ်အံၤဒုး လီၤအဲၣ်ဒိၣ်မးလီၤဂာ်ကဲသိးနၤဒီးယၤလီၤ. ဆိကမိၣ်ထိၣ်ဖိခံဘ့ၣ်ဒီး အမိၢ်မိၢ်ပၢ်ပၢ်ကအဲၣ်ဘၣ်အီၤစ့ၢ်ကီးလီၤနီၤ. အဃိခးတဂ့ၤနီၤ. အခိၣ်ဃိန့ၣ်ခးတဂ့ၤ ဒီးအပျၢ်အိၣ်ဒၣ်ဝဲအီၤကန့ၣ်နီၤ. အခိၣ်ဃိန့ၣ်နီၤ ပူဖိန့ၣ်ကတၢၢ်ဝဲဖဲန့ၣ်လီၤ. အဲၣ်ဒိးတဲန့ၣ် တဘျီတခီၣ်န့ၣ် ပကဟးခးဝဲဒၣ်တၢ်ဖိတၢ်လံၤ ပကမၤသံမၤဝီဝဲဒၣ်တၢ်သ့ၣ်တဖၣ်လီၤ. ဘၣ်ဆၣ်သနာ်က့ တၢ်သ့ၣ်တဖၣ်န့ၣ် ဒ်ပမ့ၢ်ဖိသၣ်အသိးဒီး မ့ၢ်ဝဲဒၣ်န့ဆၢၣ်လီၤ. တၢ်ပှၤကညီန့ဆၢၣ်ဒ်မ့ၢ်ဝဲဒ်န့ၣ်လီၤ. ဘၣ်ဆၣ်သနာ်က့ဒီး တဘျီတခီၣ်န့ၣ် ပကွၢ်တၢ်ဖိတၢ်လံၤသ့ၣ်တဖၣ်မ့ၢ်အိၣ်ဒီးတၢ်အဲၣ်တၢ်ကွံတၢ်ဃူတၢ်ဖိးအဆၢကတီၢ်န့ၣ်နီၤ ပတဘၣ်မၤတၢ်အီၤဘၣ်နီၤ. ဒ်အဝဲသ့ၣ် ထိၣ်ဖိခံဘ့ၣ်အိၣ်လၢသ့ၣ်အခံဒီး ဆ့ၣ်နီၤဒီးတဲသကိးတၢ်အသိးန့ၣ်ဒီး ပဝဲစ့ၢ်ကီးတဘျီတခီၣ်န့ၣ် ပဆၢလၢပကတဲသကိးဘၣ်တၢ်ဒ်န့ၣ်က့ၤနီၤ ဒ်န့ၣ်အသိးလီၤ. အခိၣ်ဃိန့ၣ်နီၤ တၢ်ခဲလၢာ်ဒုးအိၣ်ဝဲဒီးအမိၢ်လံၤမိၢ်ပှၢ်လီၤ. အခိၣ်ဃိန့ၣ်နီၤ ပူဖိအံၤဒုး ယကတဲဝဲအခီပညီကန့ၣ်လီၤနီၤ. အခီပညီအါဒ်ယတဲတဘၣ်က့ဘၣ်နီၤ ဖဲန့ၣ်နီၤ. ဒီးပူဖိန့ၣ်အိၣ်ဝဲဒၣ်တယုၢ်ဒီး ယအဲၣ်ဒိးတဲလၢအသီတယုၢ်လီၤနီၤ. အဝဲပူဖိခံယုၢ်အံၤ သၢယုၢ်မးဒီးကကဲထီၣ်ဝဲဒၣ် တၢ်ဂ့ၢ်တခါဖိလီၤ. ပတဲမး တမ့ၢ်တၢ်ဂ့ၢ်တခါဝဲနၣ်ရံၣ်ဒီးကအါဝဲတကဲနီၤ. ပကတဲဒီးပူလၢအသီတယုၢ်လီၤန့ၣ်နီၤ. ပူလၢအသီတယုၢ်လီၤန့ၣ် အခိၣ်တီန့ၣ်မ့ၢ်ဝဲဒၣ် နီၢ်သဒါဖိဒီးထိၣ်မူဂူၤနီၤ. နီၢ်သဒါဖိဒီးထိၣ်မူဂူၤလီၤ. တၢ်တဲဝဲဒၣ်တဘျီလၢသဝီတဖျၢၣ်န့ၣ်အပူၤန့ၣ်နီၤ ဟံၣ်ဖိဃီဖိအိၣ်ဝဲဒၣ်တဒူၣ်ဒီး ဟံၣ်ဖိဃီဖိတဒူၣ်န့ၣ်အကျါန့ၣ်နီၤ အဝဲ တၢ်ဒီမါဝၤခံဂၤန့ၣ် အိၣ်ဒီးအဖိမုၣ်ဖိတဂၤလီၤ. အဖိမုၣ်ဖိတဂၤန့ၣ် ကိးန့ၢ်ဝဲအမံၤလၢနီၢ်သဒါဖိန့ၣ်လီၤ. ဒီးနီၢ်သဒါဖိန့ၣ် အမိၢ်အပၢ်ပၢ်အဲၣ်အီၤဒိၣ်မးလီၤ. အမိၢ်မိၢ် အမိၢ်မိၢ်ဒုးရူးအီၤလံာ်စီဆှံအဆၢဖိ, သးဝံၣ်ယုာ်အီၤတၢ်သးဝံၣ်ဖိဒီးတဲယုာ်အီၤတၢ်လၢ တဲပူဖိမုၢ်မုၢ်ဖိတဖၣ်န့ၣ်လီၤ. တဘျီန့ၣ် အမိၢ်တဲယုာ်အီၤလၢထိၣ်မူဂူၤဖိတဘ့ၣ်အဂ့ၢ်လီၤ. တၢ်တဲဝဲတဘျီ ထိၣ်မူဂူၤဖိအိၣ်ဝဲတဂၤ, ပိာ်မုၣ်ဖိသၣ်ဖိအိၣ်ဝဲတဂၤ တၢ်တဲဝဲတဘျီန့ၣ် မ့ၢ်လၢတဒိကနၣ်အမိၢ်အပၢ်ကလုၢ်ဘၣ်အဃိ လၢခံကတၢၢ်န့ၣ် ကဲထီၣ်က့ၤဝဲထိၣ်မူဂူၤ ဒီးဘၣ်ဟးကိးက့ၤမူဂူၤမူဂူၤန့ၣ်လီၤ. မ့ၢ်ဝံၤဘျီဒီးန့ၣ် နီၢ်ဆံးဆံးဒီးအမိၢ်အပၢ်တဖၣ် ဖုးသံပျီၢ်ဂီၤ စံၣ်ပူၤဖးယံာ်လံအခါ သ့ၣ်နီၣ်ထီၣ်ဘၣ်က့ၤလၢနီၢ်သဒါဖိဒီးကိးထီၣ်ဝဲ, သဒါဖိဧၢ, သဒါဖိဧၢ, ဘၣ်ဆၣ်တၢ်တစံးဆၢအီၤနီတမံၤဘၣ်. သ့ၣ်ညါဝဲလၢနီၢ်သဒါဖိတဃ့ၢ်ပိာ်အမိၢ်ခံဘၣ်, ဒီးအသးတမုာ်ဘၣ်တကူၣ်သ့ၣ်န့ၣ်လီၤ. ဒီးနီၢ်သဒါဖိမံဆူၣ်အနၢ်လီၤယိာ်အဃိဒီး တသ့ၣ်ညါတၢ်နီတမံၤဘၣ်. တုၤအဖုသ့ၣ်နီၣ်ထီၣ် ဒီးနီၣ်ထီၣ်အသးတခီ တထံၣ်ပှၤနီတဂၤဘၣ်အဃိ တဲဝဲအိၣ်, ယပျံၤတၢ်, ယပျံၤတၢ်, ယကဘၣ်မၤဒ်လဲၣ်. ဒီးနီၢ်သဒါဖိဆိကမိၣ်ထီၣ်အိၣ်, ယမိၢ်မိၢ်တဲယၤလၢယနၢ်မ့ၢ်က့ၣ် ယကလီၤဂာ်ဒ်ထိၣ်မူဂူၤဖိအသိးလီၤ. ခဲအံၤယလီၤဂာ်ဒ်ထိၣ်မူဂူၤဖိအသိးလံ. မိၢ်မိၢ်ဧၢ, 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 ကစၢ်ယွၤဧၢ, မၤစၢၤယၤလၢခံ ယတမၤက့ၣ်ယနၢ်လၢၤဘၣ်, ယကဒိကနၣ်ယမိၢ်မိၢ်အကလုၢ်လီၤ. ဝူဝူ နီၢ်သဒါဖိဟီၣ်ဝဲလီၤ. ဒီးနီၢ်သဒါဖိဟီၣ်ဟ့သးလၢတၢ်ပီၢ်ယၢ်လီၤက့ၤအသးအပူၤန့ၣ်လီၤ. အခိၣ်ဃိန့ၣ် ပူဖိအံၤတဲဝဲဒၣ်လၢ ပမိၢ်မိၢ်ပၢ်ပၢ်မ့ၢ်တဲပှၤ ဒီးပမိၢ်ပၢ်ပၢ်မ့ၢ်သိၣ်ပှၤ ပကဘၣ်ဒိကနၣ်က့ၤနီၤ, ပသရူးသရၣ်သမါ ပှၤသူၣ်က့သးပှၢ် ပှၤလၢအဒိၣ်န့ၢ်ပှၤပှၢ်န့ၢ်ပှၤ မ့ၢ်တဲန့ၢ်ပတၢ်ဒီးမ့ၢ်သိၣ်လီၤသီလီၤပှၤ ပဘၣ်ဒိကနၣ်လူၤပိာ်မၤထွဲအီၤက့ၤနီၤ. ဒီးမုၢ်ဟါတၢ်ခံးမ့တမ့ၢ်ပဟံၣ်ပဃီဘၣ်န့ၣ်နီၤ ပတကြၢးဟးမံစ့ၢ်ကီးဘၣ်နီၤ. ဘၣ်မနုၤအဃိလဲၣ် ဖဲတၢ်မ့ၢ်ကဲထီၣ်သးတဘျီလၢ်လၢ်ဒီး ပှၤကဂုာ်ထဲပှၤဟံၣ်ဖိဃီဖိလီၤနီၤ. မ့မ့ၢ်နမ့ၢ်တမ့ၢ်ပှၤဖိဘၣ်ဒီး ပှၤကက့ၤဆှၢနၤတဘျီဃီ, ပှၤကက့ၤဝဲယၤဒုးနၤတဘျီဃီဒီး ပှၤကဂုာ်က့ၤယၤနၤတဘျီဃီဒီး တမ့ၢ်လၢပှၤတၢ်ဆိကမိၣ်န့ၣ် ကအိၣ်လၢပှၤခိၣ်နူာ်ပူၤလၢလၢပှဲၤပှဲၤဘၣ်. အခိၣ်ဃိန့ၣ်နီၤ ဒ်လဲၣ်ဂ့ၤ ဒ်လီၢ်ဂီၤအံၤနီၤ ပဝဲလၢပကဲဖိမုၣ်ဖိခွါဖိသ့ၣ်တဖၣ်အံၤနီၤ ပကကဲဖိမုၣ်ဖိခွါလၢအနၢ်လိၤ, ပမ့ၢ်ကဲကၠိဖိသ့ၣ် ပကမ့ၢ်ကၠိဖိလၢအဒိကနၣ်ကၠိသရၣ် အတၢ်သိၣ်လီၤသီလီၤ အတၢ်ဟံးစုနဲၣ်ကျဲပှၤန့ၣ်တက့ၢ်နီၤ. အခိၣ်ဃိန့ၣ်နီၤ ပအဲၣ်ဒိးတဲလၢတၢ်တဲအဝဲန့ၣ်ကတၢၢ်ဝဲဒၣ်ဖဲဖဲအံၤလီၤနီၤ. ပတဲအါဒီးအါလီၤ ဒီးပတဲစးဒီးစးလီၤနီၤ. ဒ်လဲၣ်ဂ့ၤဒ်လီၢ်ဂီၤ ပတၢ်တဲပှဲၤကကတၢၢ်ဝဲဖဲလီၤ. တၢ်ဘျုးနီၤ.